ကဲ ဟါလၢအဂ့ၤ ဒီပုၢ်ဒီဝဲၢ်ကိးဂၤဒဲး, တဟါညါအံၤဒုး ပထံၣ်လိာ်ကဒီးသးလၢတၢ်ကစီၣ်ကဒီးလံနီၤ. တၢ်ဂ့ၢ်တၢ်ကျိၤတၢ်ကစီၣ်တဟါညါလၢကတဲပၠးဝဲဒၣ်ဒီပုၢ်ဒီဝဲၢ် တၢ်ဂ့ၢ်တၢ်ကျိၤသ့ၣ်တဖၣ်ဒီး ကမ့ၢ်ဝဲဒၣ်တၢ်ဂ့ၢ်လၢအဘၣ်ထွဲဘၣ်ဃးဝဲဒၣ်ဒီး အဝဲဒၣ်ခဲအံၤသုးမီၤစိရိၤသ့ၣ်တဖၣ် စးထီၣ်ရဲၣ်ကျဲၤကဒီးဝဲဒၣ်လၢကထီၣ်ဆှဲကဒါက့ၤဝဲဟီၣ်ကဝီၤ ဘၣ်ထွဲဘၣ်ဃးဝဲဒၣ်လၢ ကညီတၢ်ပၢဟီၣ်ကဝီၤဒီး အဝဲဒၣ်တလၢၤတၢ်ပၢဟီၣ်ကဝီၤ တၢ်ဂ့ၢ်တၢ်ကျိၤတၢ်ကစီၣ်န့ၣ်လီၤ. တၢ်ဂ့ၢ်တၢ်ကျိၤခိၣ်တီန့ၣ် ကွဲးလီၤဝဲဒၣ်ဒ်န့ၣ်မ့ၢ်နီၤ. KNU ဒူသထူၣ်ကီၢ်ရ့ၣ် KNLA သုးက့နီၣ်ဂံၢ် 1 တၢ်ပၢဟီၣ်ကဝီၤ သုးမီၤစိရိၤကတီၤထီၣ်အသးလၢကထီၣ်ဆှဲပျီကွံာ်ဝဲဒၣ် ကီၢ်ပယီၤကလံၤထံးဟီၣ်ကဝီၤတကပၤ လၢပသ့ၣ်ညါဝဲဒၣ် တလၢၤဒီးကညီတၢ်ပၢဟီၣ်ကဝီၤတဖၣ် တလၢၤကီၢ်စဲၣ်ဒီးကညီကီၢ်စဲၣ် ထီၣ်ဆှဲပျီကန့ၢ်ဝဲအဂီၢ်န့ၣ် တၢ်ထီၣ်မၤဆှဲပျီဝဲဒၣ်ကန့ၢ်အဂီၢ်န့ၣ် သုးမီၤစိရိၤတကပၤ စးထီၣ်ရဲၣ်ကျဲၤ ကတီၤထီၣ်ကဒါက့ၤဝဲဒၣ် ဒုးယၤရဲၣ်ကျဲၤ ဒီးဟီၣ်ကဝီၤပှၤတၢ်ပၢဆှၢဖိတဖၣ် အပှၤဘၣ်မူဘၣ်ဒါတဖၣ်စံးဝဲဒၣ်န့ၣ်လီၤ. တၢ်ဂ့ၢ်တၢ်ကျိၤန့ၣ်မ့ၢ်နီၤ. ဒီးခံခီခံကပၤလၢာ် တၢ်ဘၢၣ်စၢၤန့ၣ် တၢ်ဖ့ၣ်ဆၢကဒိၣ်ထီၣ်ကဒါက့ၤလၢသုးမီၤစိရိၤဒီး KNU KNLA သုးက့ 1 အဘၢၣ်စၢၤအံၤ စးထီၣ်ဖဲ လါမ့ၤ 12 သီ 2024 အနံၤန့ၣ် သုးမီၤစိရိၤကဘီယူၤတဖၣ် ဟးစၢ်တၢ်မ့ၢ်ဂ့ၤ, တၢ်ဘံၣ်တၢ်ဘၢကဘီယူၤလၢဟးဃုသ့ၣ်ညါတၢ်မ့ၢ် ခီပညီန့ၣ် က့ထီၣ်လံယံၤမ့ၢ်နီၤ ပယီၤကိးဝဲဒၣ် အဝဲ ဟးစၢ်ဝဲဒၣ်တၢ်ကိးမုၢ်နံၤဒဲးဃၣ်ဃၣ်န့ၣ် ဒူသထူၣ်ကီၢ်ရ့ၣ်အပူၤ အဝဲဒၣ်ပှၤအိၣ်ဟီၣ်ကဝီၤဖဲန့ၣ်သ့ၣ်တဖၣ်သ့ၣ်ညါဝဲဒၣ်လၢ ဒူသထူၣ်ကီၢ်ရ့ၣ်တကပၤ ပှၤအိၣ်ဖဲန့ၣ်တဖၣ်ပာ်ဖျါထီၣ်ဝဲဒၣ်စ့ၢ်ကီးန့ၣ်လီၤ. တၢ်ဂ့ၢ်ဝဲအံၤအဖီခိၣ်န့ၣ်မ့ၢ်နီၤ KNU ဒူသထူၣ်ကီၢ်ရ့ၣ် PDF ပှၤဟူးဂဲၤဝဲဒၣ် ပှၤဟံးမူဒါလၢအမ့ၢ်ဝဲဒၣ် ကိးအ့မ့ထိစ့ၢ်ကီးပာ်ဖျါထီၣ်ဝဲဒၣ် တခီန့ၣ်စံးဝဲဒၣ်ဒ်အံၤ, စးထီၣ်ဖဲလၢသုးမီၤစိရိၤတကပၤကဘီယူၤတၢ်ဘံၣ်တၢ်ဘၢမ့ၢ်ဂ့ၤ ခီပညီန့ၣ် က့ထီၣ်လံယံၤသ့ၣ်တဖၣ်မ့ၢ်နီၤ တဖၣ်မ့ၢ်ဝဲ က့ထီၣ်လံယံၤတဖၣ်န့ၣ် ဟဲစၢ်တၢ်ကိးမုၢ်နံၤဒဲးလီၤ တဲဝဲဒၣ်. ဟဲစၢ်ဝဲဒၣ်တၢ်ဝဲကိးမုၢ်နံၤဒဲးဃၣ်ဃၣ်လီၤ. အဝဲသ့ၣ်အိၣ်ဒီးတၢ်ရဲၣ်တၢ်ကျဲၤ လၢ ကဟဲကွံာ်လီၤဝဲမ့ၣ်ပိၢ် ဒီးကသူဝဲဒၣ် ခိသူၣ်ဒီးကလံၤထံး ကလံၤသုးတပၤတဘျီဃီကသ့အဂီၢ်န့ၣ်လီၤ. အဝဲသ့ၣ်အိၣ်ဒီး တၢ်ရဲၣ်တၢ်ကျဲၤမ့ၢ်ဂ့ၤ ပှၤတၢ်ပၢၢ်ဆၢဖိတၢ်လီၢ်တဖၣ် လၢ ခိသူၣ်စ့ၢ်ကီး ဒီးကလံၤသုးသ့ၣ်စ့ၢ်ကီးန့ၣ် အဝဲသ့ၣ်ကတီၤထီၣ်ဝဲဒီးဟဲမၤနီၣ်မၤဃါတၢ် ဟးလူၤဒိဝဲတၢ်လီၤဂာ်ဒ်သိးဟးလူၤဒိတၢ်ဂီၤမ့ၢ်နီၤ sorry ကဒီးဟးလူၤကွၢ်လီၤတၢ်လၢကဘီယူၤဒီးဟးမၤနီၣ်ဝဲတၢ်လီၢ်တီၤတီၤတီၤဒ်န့ၣ် အိၣ်ဝဲဒၣ်စ့ၢ်ကီးန့ၣ်လီၤ. အဝဲဒၣ်ဒ်န့ၣ်အသိးစ့ၢ်ကီးန့ၣ် တဲဝဲဒၣ် လၢသုးမီၤစိရိၤတကပၤလၢကဟဲထီၣ်ခးလီၤတၢ်ဒီးကွံာ်လီၤဝဲမ့ၣ်ပိၢ်အဂီၢ်န့ၣ် အဝဲအိၣ်ဒီးတၢ်ရဲၣ်တၢ်ကျဲၤဒုးယၤမျးကယၤပှဲၤပှဲၤန့ၣ်လီၤ. ဘၣ်ဆၣ်ပဝဲပှၤတၢ်ပၢၢ်ဆၢဖိ သုးပာ်ဖှိၣ်ဖဲဒူသထူၣ်ကီၢ်ရ့ၣ် လၢ KNLA သုးက့နီၣ်ဂံၢ် 1 ဟီၣ်ကဝီၤပူၤတကပၤဒုး ပကတီၤပသးဂၢၢ်ဂၢၢ်ကျၢၤကျၢၤစ့ၢ်ကီးန့ၣ်လီၤ တဲဝဲဒၣ်မ့ၢ်နီၤ. ဘၣ်ဆၣ်ဆၢကတီၢ်ခဲအံၤ လၢ KNU ဒူသထူၣ်ကီၢ်ရ့ၣ် သုးက့ 1 ဟီၣ်ကဝီၤပူၤန့ၣ် လီၤဆီဒၣ်တၢ်ကၠဲၣ်ထိၣ်ကီၢ်ဆၣ် ဘံလ့ကီၢ်ဆၣ် ဘံလ့ကီၢ်ဆၣ်ဒီးသထိကီၢ်ဆၣ်တဖၣ်န့ၣ် ဟီၣ်ကဝီၤတဖၣ်န့ၣ် သုးမီၤစိရိၤခးလီၤဝဲကျိဖးဒိၣ်ကိးမုၢ်နံၤဒဲးဃၣ်ဃၣ်န့ၣ်လီၤ တဲဝဲဒၣ်မ့ၢ်နီၤ. ကျိဖးဒိၣ်ကိးမုၢ်နံၤဒဲးဃၣ်ဃၣ်န့ၣ်လီၤ တဲဝဲဒၣ်. လၢတၢ်ဂ့ၢ်ဝဲအံၤအဖီခိၣ်န့ၣ် သုးမီၤစိရိၤသ့ၣ်တဖၣ်အံၤန့ၣ် တၢ်ခးလီၤတ့ၢ် တၢ်ခးလီၤဝဲဒၣ်ကျိဖးဒိၣ်ဒ်အံၤအဖီခိၣ်န့ၣ် လၢတၢ်မၤနီၣ်မၤဃါအပူၤန့ၣ် တၢ်သ့ၣ်ညါဝဲဒၣ်ဖဲလါမ့ၤတလါတီၢ်ပူၤန့ၣ် ကမျၢၢ်သံဝဲဒၣ်လွံၢ်ဂၤဒီးဘၣ်ဒိဝဲဒၣ် 22 ဂၤလံန့ၣ်လီၤ တဲဝဲဒၣ်. ဆၢကတီၢ်ခဲအံၤ တလၢၤတၢ်ပၢဟီၣ်ကဝီၤတကပၤစ့ၢ်ကီးလၢအမ့ၢ်ဝဲဒၣ် မော်လမြိုင် မုဒုံ သံဖြူဇရပ် ရေး ဒီးတၢ်လီၢ်ဟီၣ်ကဝီၤ တဘူးတယံၤဒီးတၢ်လီၢ်လၢ အဝဲတလၢၤဟီၣ်ကဝီၤသ့ၣ်တဖၣ်န့ၣ် စးထီၣ်ဖဲလါမ့ၤ အဝဲနုာ်လီၤအဆၢကတီၢ်ဒၣ်လဲာ် သုးမီၤစိရိၤသ့ၣ်တဖၣ်စ့ၢ်ကီး စးထီၣ်ဟးကွၢ်ဃုာ်တၢ်ဒီးကဘီယူၤ မၤနီၣ်မၤဃါတၢ်မ့ၢ်ဂ့ၤ, အဝဲသ့ၣ်ဟဲဆှၢတၢ်ဒီးကဘီယူၤကိးမုၢ်နံၤဒဲးဃၣ်ဃၣ်ဒ်န့ၣ်စ့ၢ်ကီးန့ၣ်လီၤ. ဒ်န့ၣ်အသိး သုးမီၤစိရိၤတကပၤဖဲအပူၤကွံာ်လါအီးကထိဘၢၣ် 2023 အခါ အဝဲသ့ၣ်စးထီၣ်ရဲၣ်ကျဲၤတ့ၢ်ဝဲဒၣ်လၢ ကထီၣ်ဆှဲပျီဟီၣ်ကဝီၤန့ၣ် ဘၣ်ဆၣ်ထီၣ်ဆှဲဝဲဒၣ်တန့ၢ်ဘၣ်မ့ၢ်နီၤ, ဟဲထီၣ်ဆှဲဝဲဒၣ်တန့ၢ်ဘၣ်. ဆၢကတီၢ်ခဲအံၤတဘျီ မၤအါထီၣ်ဝဲအသုးဂံၢ်ဘါဒီး ဆှၢအါထီၣ်ဝဲကျိဖးဒိၣ်ဝဲၤကျိၤသ့ၣ်တဖၣ် ဒီးဆှၢအါထီၣ်သုးဂံၢ်ဘါသ့ၣ်တဖၣ် ဒီးကဘီယူၤသ့ၣ်တဖၣ်ဟဲဆှၢကွၢ်တၢ် ထီဘိကိးမုၢ်နံၤဒဲးလၢတလၢၤကီၢ်စဲၣ်ပူၤစ့ၢ်ကီးန့ၣ်လီၤ. တဲဝဲဒၣ်မ့ၢ်နီၤ. တဝီအံၤဒုး တၢ်တဝီအံၤဒုး တၢ်ဒုးဖးဒိၣ်မ့ၢ်ကဲထီၣ်ဒီး သုးမီၤစိရိၤတကပၤ ကဟဲထီၣ်ဝဲဒီးအသုးဂံၢ်ဘါ ဒီးကဘီယူၤတဖၣ် လၢတလၢၤကီၢ်စဲၣ်ဟီၣ်ကဝီၤလၢ ထံကျိသ့ၣ်တဖၣ်လၢဟဲထီၣ်ဝဲမ့ၢ်န့ၢ် လၢထံသုးတကပၤစ့ၢ်ကီး ကဆှၢထီၣ်အသုးကထီၣ်ဝဲတဘျီဃီန့ၣ် အိၣ်ဒီးတၢ်ရဲၣ်တၢ်ကျဲၤစ့ၢ်ကီးန့ၣ်လီၤ. စးထီၣ်ဖဲလါအ့ဖြ့ၣ် 2024 အဆၢကတီၢ်န့ၣ် သုးမီၤစိရိၤတကပၤ ဟဲဆှၢထီၣ်ဝဲဒၣ်အသုးအမျိာ်ကျိဖးဒိၣ်တဖၣ် ဒီး 107 လၢ howitzer အပျီအိၣ် 12 ပျီ ကါဖးဒိၣ်သ့ၣ်တဖၣ်မ့ၢ်ဂ့ၤ 120 မမ သ့ၣ်တဖၣ်ဆှၢအါထီၣ်ဝဲလၢတလၢၤကီၢ်စဲၣ်ပူၤ ဒီဒူၣ်ဒီထၢစ့ၢ်ကီးလီၤ. ဆၢကတီၢ်ခဲအံၤ ရေးဒီး သံဖြူဇရပ်တကပၤ ဆှၢအါထီၣ်စ့ၢ်ကီးဝဲဒၣ်အသုးဂံၢ်ဘါဒီဒူၣ်စ့ၢ်ကီးန့ၣ်လီၤ. တၢ်ဂ့ၢ်အံၤအဃိ ပှၤတၢ်ပၢၢ်ဆၢသုးပာ်ဖှိၣ်နီၤ, ပှၤတၢ်ပၢၢ်ဆၢသုးပာ်ဖှိၣ် သုးကလၢၤတဖၣ် အဝဲသုးမီၤစိရိၤတကပၤ ကနုာ်လီၤဟူးဂဲၤဝဲလၢမုၢ်နၤအဆၢကတီၢ်န့ၣ် အဝဲသ့ၣ်တယံာ်လၢၤဘၣ် ဒီးကစးထီၣ်ထီၣ်ဝဲဒၣ်န့ၣ် ပှၤတၢ်ပၢၢ်ဆၢဖိတဖၣ်စံးဝဲဒၣ်န့ၣ်လီၤ. ခီပညီန့ၣ် သုးမီၤစိရိၤသ့ၣ်တဖၣ်န့ၣ် အဝဲအိၣ်ဒီးတၢ်ရဲၣ်တၢ်ကျဲၤလၢက plan ဝဲတၢ်ဒုးလၢမုၢ်နၤခီ လၢကဟဲထီၣ်ဝဲဒၣ်ပှၤတၢ်ပၢၢ်ဆၢဖိသ့ၣ်တဖၣ်အသုးစခါသုးကလၢၤန့ၣ် အိၣ်ဒီးတၢ်ရဲၣ်တၢ်ကျဲၤန့ၣ် ပှၤသ့ၣ်ညါပာ်ဝဲစ့ၢ်ကီးန့ၣ်လီၤ. လၢတၢ်ဂ့ၢ်ဝဲအံၤအဖီခိၣ် တဲဝဲဒၣ်မ့ၢ်နီၤ ဖဲအပူၤကွံာ် ကလံၤစိးတၢ်ဒုးအိၣ်သိၣ်မှံၤသၢဖု လၢဒုးအိၣ်ထီၣ်ဝဲဒၣ် 1 ဝး 27 ဒုးယၤရဲၣ်ကျဲၤဆၢကတီၢ်အခါန့ၣ် ဖဲန့ၣ်အခါ ဘၣ်တၢ်ဒုးသဖှိတံၢ်ဝဲဒၣ်သုးမီၤစိရိၤသ့ၣ်တဖၣ်လၢန့ၣ်အဃိ အဝဲသ့ၣ်ကဟူးဂဲၤဝဲဒၣ်လၢ အဝဲဒၣ်ကဟူးဂဲၤဝဲဒၣ်လၢကညီ ဖဲအပူၤကွံာ် အဝဲဒၣ် လါအီးကထိဘၢၣ် 2023 ဆၢကတီၢ်န့ၣ်မ့ၢ်နီၤ ဖဲန့ၣ်အခါန့ၣ် တၢ်ဒုးအိၣ်ဝဲဒၣ်လၢ အဝဲဒၣ်လၢကိးခါတကပၤအဃိဒီး ဖဲအခါသုးမီၤစိရိၤသ့ၣ်တဖၣ်န့ၣ် လၢတၢ်ကဟူးဂဲၤဝဲဒၣ်လၢ ကလံၤထံးလၢကညီကီၢ်စဲၣ်ဒီးတလၢၤကီၢ်စဲၣ်တကပၤအံၤ ဟူးဂဲၤဝဲဂံၢ်ဘါတၢ်လၢတပှဲၤဘၣ်အဃိ ဆၢကတီၢ်ခဲအံၤခီဖျိလၢအသ့ၣ်မၤဝဲတၢ်ပတုာ်တၢ်ခးဒီး ကိးခါသ့ၣ်တဖၣ်တၢ်နၢ်ပၢၢ်အဖီခိၣ်လံဒီး တၢ်ဒုးအိၣ်တီၢ်က့ၤဝဲဒၣ်လၢ အဝဲဒၣ် ရၢၢ်ခၢၣ်မ့ၢ်ဂ့ၤ ကဆ့ၣ်မ့ၢ်ဂ့ၤတကပၤဝံၤ ခဲအံၤအဝဲသ့ၣ်ရဲၣ်ကျဲၤကဒီးဝဲဒၣ်လၢ ကဟူးဂဲၤဆူၣ်ထီၣ်က့ၤဝဲလၢ ကညီကီၢ်စဲၣ်လၢကလံၤထံးတကပၤအံၤန့ၣ် အဝဲသ့ၣ်ကတဲာ်ကတီၤထီၣ်အသးလံန့ၣ်လီၤ. ဆၢကတီၢ်ခဲအံၤအဖီခိၣ်စ့ၢ်ကီး သုးမီၤစိရိၤသ့ၣ်တဖၣ်လၢအသုးကျိၤလၢကိးန့ၢ်ဝဲ အောင်ဇေယျ အံၤစ့ၢ်ကီး ဟဲထီၣ်သဖှိတၢ်ကိးမုၢ်နံၤဒဲးဃၣ်ဃၣ်လီၤ. ဟဲထီၣ်ဘၣ်သဂၢၢ်တၢ်ခးလိာ်သးကဲထီၣ်ဝဲဒၣ်လၢ မုၢ်ထီၣ်ကလံၤထံးတီနီၢ်ကစၢ်တပၤလၢကညီတၢ်ပၢဟီၣ်ကဝီၤအဘၢၣ်စၢၤ တၢ်ဒုးကဲထီၣ်ဝဲကိးမုၢ်နံၤဒဲး ဒီးမီၤစိရိၤသုးသ့ၣ်တဖၣ်ဘၣ်သဂၢၢ်ဝဲဒၣ်တၢ်ဃံးတၢ်စ့ၤဒိၣ်မးန့ၣ်လီၤ. ဒီးဆၢကတီၢ်ခဲအံၤတဘျီ သုးမီၤစိရိၤတကပၤမၢဝဲဒၣ် မၤတၢ်ပတုာ်ဒီးကိးကၢ်သ့ၣ်တဖၣ်လံအဃိသတးဒီး အသုးဂံၢ်ဘါသ့ၣ်တဖၣ်ထုးလီၤဖှိၣ်ဝဲဒၣ်လံဝံၤ ခီဖျိလၢအသုးပာ်လီၤတၢ်စုကဝဲၤလၢန့ၣ်သ့ၣ်တဖၣ်န့ၣ် အဝဲဘၣ်တၢ်က့ၤအးလီၤကဒါက့ၤလၢ မီၤစိရိၤသ့ၣ်တဖၣ်စုဒုၣ်စုတီၤအဖီခိၣ်အဃိဒီး အဝဲသ့ၣ်အသုးသ့ၣ်တဖၣ်ကဟဲက့ၤဆီၣ်သနံးကဒါအံၤတၢ်လၢကလံၤထံးတကပၤန့ၣ် အိၣ်ဒီးဒုးယၤရဲၣ်ကျဲၤမျးကယၤလၢလၢပှဲၤပှဲၤ ခဲအံၤ ဟဲဆှၢတၢ်လၢကဘီယူၤ ဟဲမၤနီၣ်မၤဃါပာ်တၢ် ဒီးကမၤဝဲတၢ်ဒုးဖးဒိၣ်န့ၣ် ပှၤတၢ်ပၢၢ်ဆၢဖိလၢကညီကီၢ်စဲၣ်မ့ၢ်ဂ့ၤ လၢတလၢၤကီၢ်စဲၣ်တကပၤန့ၣ် သ့ၣ်ညါဆိဝဲတၢ်အိၣ်သးဝဲအံၤန့ၣ်လီၤ. တၢ်ဂ့ၢ်အံၤအဖီခိၣ် ဆၢကတီၢ်ခဲအံၤ တလၢၤတကပၤစ့ၢ်ကီး တကပၤဟီမၤစ့ၢ်ကီးတၢ်ပတုာ်တၢ်ခးဒီး သုးမီၤစိရိၤအိၣ်ဝဲ လၢကညီတကပၤစ့ၢ်ကီး ကညီဖီၣ်စုကဝဲၤကရၢလၢအဂၤသ့ၣ်တဖၣ်စ့ၢ်ကီး မၤဝဲတၢ်ပတုာ်တၢ်ခးဒီးသုးမီၤစိရိၤအိၣ်ဝဲစ့ၢ်ကီးအဃိ မ့ၢ်တၢ်ဂ့ၢ်ကီလၢကဘၣ်ဟူးဂဲၤဂ့ၤဝဲဒၣ်ပှၤတၢ်ပၢၢ်ဆၢလၢသးတဟီၣ်ဆူၣ်တဖၣ်ဒီး ကဘၣ်တူၢ်လိာ်ဝဲဘၣ်သဂၢၢ်ဝဲဒီးသုးမီၤစိရိၤအဂ့ၢ်အဂီၢ်န့ၣ် ပှၤဟူးဂဲၤလၢတၢ်မဲာ်ညါသ့ၣ်တဖၣ်အိၣ်ဒီးတၢ်ရဲၣ်တၢ်ကျဲၤလၢကတီၤသးထီဘိစ့ၢ်ကီးန့ၣ်လီၤ. အဝဲသ့ၣ်ဟဲဃုသ့ၣ်ညါဝဲတၢ်လၢကဘီယူၤဝံၤလံ ကစးထီၣ်ဝဲဒၣ်တၢ်ဒုးဖးဒိၣ်ဒုးလီၤတံၢ်လီၤ. မုၢ်နံၤမုၢ်သီဖဲလဲၣ်ဒုး ပကခိးကွၢ်လၢတၢ်ကအိၣ်သးဖီခိၣ် လၢပဝဲတၢ်ပၢၢ်ဆၢသုးတကပၤစ့ၢ်ကီး ဟီၣ်ကဝီၤတၢ်လီၢ်အါတီၤစ့ၢ်ကီး ပဘၣ်ကတီၤပသးစ့ၢ်ကီးန့ၣ်လီၤ. ပှၤဘိးဘၣ်ဒါတဂၤစံးဝဲမ့ၢ်နီၤ အဝဲအီၤဒုန့ၣ် အဝဲ ဒ်န့ၣ်အသိးစ့ၢ်ကီးလၢအပူၤကွံာ်န့ၣ် ပသ့ၣ်ညါလီၤနီၤ လၢပပှၤကလုာ်ကညီဟီၣ်ကဝီၤဆၢကတီၢ်လၢအပူၤကွံာ်ခါန့ၣ် အဝဲဒၣ်လၢကလုာ်ဒူၣ်အဂၤန့ၣ် တၢ်မၤဝဲတၢ်ပတုာ်တၢ်ခးဆၢကတီၢ်န့ၣ် ပှၤဟဲသဲးဖှိၣ်ပှၤကညီလီၤ. ပှၤဟဲသဲးဖှိၣ်သဲးဖှိၣ်သဲးဖှိၣ်လၢတပၤဒီး အဝဲပှၤကညီမၤမၤလီၤပြံလီၤပြါလီၤဆံးလီၤစှၤ အအံၤတဘျီဒီး အဝဲအဖုဒီးအါနီၤ အညၣ်လံၣ်ပၢၢ်ချဲဒီးအဖုအါပၠး ဒီးဝဲဒၣ်ပကတဲလဲၣ် လၢညါအပူၤကွံာ်မၤနၢၤပျီကၠိအခါန့ၣ်ဒုး အိၣ်ဒၣ်လၢပယီၤဒီးကညီဘၢၣ်စၢၤခံဖုလီၤ. ဖဲန့ၣ်အခါန့ၣ် လၢခံဒီးပမ့ၢ်တဲတၢ်ကတိၤလၢအါထီၣ် DKBA တဖု လၢခံဒီး အဝဲလီၤပြါလီၤပြါ ဖဲန့ၣ်ပှၤတဃဲၤဒံးတၢ်နံၣ် 10 တီၢ်ပူၤန့ၣ် ဃူဖိးတန့ၢ်လၢၤဘၣ်. လီၤဒုးဒီးထီၣ်လၢအနံၣ် 30 ဘျဲၣ်တီၢ်ပူၤ အိၣ်ဒီးခံဖုဖုသၢဖုဖုလွံၢ်ဖုဖုဒီး တၢ်ဘၣ်ကွၢ်ဆၢၣ်မဲာ်ဂ့ၤဒုး အဝဲဒုးတဝီညါအံၤဒုး ပှဲၤကံပှဲၤဂီၢ်လီၤမ့ၢ်နီၤ. သနာ်က့ဒ်လဲၣ်ဒ်လဲၣ်ဂ့ၤ ပကကွၢ်စးတၢ်အိၣ်သးမ့ၢ်နီၤ. တၢ်သ့ၣ်တဖၣ်န့ၣ် လဲၤသးဒ်သိးတၢ်လၢအပူၤကွံာ် ပကတဲလၢဃိးလံဖျၢၣ်အစိၤဆၢကတီၢ်စ့ၢ်ကီးလီၤမ့ၢ်နီၤ. အဃိတၢ်န့ၣ် တၢ်အိၣ်သးခါလၢကဟဲစ့ၢ်ကီးဒီး လၢဒီပုၢ်ဒီဝဲၢ်ခိၣ်နၢ်လၢအဆၢထၢၣ်လၢအမ့ၢ်တီတဖၣ်ဒီး ကရဲၣ်ကကျဲၤဝဲကဟူးဂဲၤဝဲလၢအမ့ၢ်တီလီၤမ့ၢ်နီၤ. ဒ်န့ၣ်အသိးစ့ၢ်ကီး ကရၢလၢအဟူးဂဲၤလၢ KNU ပူၤနာ်က့လၢဂုာ်ကျဲးစၢးလၢတၢ်မ့ၢ်တၢ်တီန့ၣ်အိၣ် ဒီးပှၤလၢတတူၢ်လိာ်ဘၣ်အိၣ်တနီၤ ပှၤလၢအတူၢ်လိာ်ဝဲဒီးအိၣ်တနီၤတနီၤနီၤဒီး ဟူးဂဲၤလၢအယီၤဘျၣ်ဒီးအိၣ်စ့ၢ်ကီးလီၤဒ်န့ၣ်မ့ၢ်နီၤ. အိၣ်စ့ၢ်ကီးလီၤ. တၢ်ခဲလၢာ်န့ၣ် အိၣ်လၢကမျၢၢ်တၢ်ခွဲးတၢ်ယာ်ဒီး ကမျၢၢ်အဂၤပဲာ်ထံနီၤဖးဝဲ ဟးထီၣ်ဝဲကမံၤမံၤကလုာ်လုာ်စ့ၢ်ကီးန့ၣ်လီၤ. အဃိတၢ်ဒီးဒ်လဲၣ်ဒ်လဲၣ်ဂ့ၤ ပကဘၣ်ကွၢ်က့ၤတၢ်လၢပှၤလၢအဟူးဂဲၤလၢအမ့ၢ်အတီ ဒီးသးအိၣ်မၤစၢၤက့ၤပှၤကလုာ်မ့ၢ်ဟူးဂဲၤဆၢထၢၣ်ခိၣ်နၢ်သ့ၣ်တဖၣ် လၢဆၢထၢၣ်လၢပှၤကလုာ်အဖီခိၣ် ဒီးကွၢ်တၢ်လၢအထီသ့ၣ်တဖၣ်အဂီၢ်ဒီး ပကြၢးဟ့ၣ်ဂံၢ်ဘါဒီးပကြၢးအဝဲယိပာ်ခဲစ့ၢ်ကီးလီၤ. မ့မ့ၢ်ခိၣ်နၢ်လၢ ဟူးထီၣ်ဟူးထီၣ်ထံတခီတၢၤတၢ် ဟူးထီၣ်ဟူးထီၣ်ထံတခီတၢၤ ပပှၤကလုာ်လၢကီၢ်ချၢမ့ၢ်ဂ့ၤ တဲဆါက့ၤပှၤကလုာ်မ့ၢ်ဂ့ၤနီၤ အဝဲသ့ၣ်တဖၣ်ဖျါဒၣ်တၢ်ဟူးတၢ်ဂဲၤလီၤ. လၢတၢ်ဟူးတၢ်ဂဲၤတၢ်အိၣ်သးအဖီခိၣ်ခါန့ၣ် မ့ၢ်တဟူးတဂဲၤဘၣ်တနီၤအိၣ်မ့ၢ်နီၤ. အဃိတၢ်န့ၣ် တၢ်လၢတၢ်ပာ်လုၢ်ပာ်ကဲလိာ်သးအဖီခိၣ်န့ၣ် သးပှၢ်ဂ့ၤဖိသၣ်ဂ့ၤန့ၣ် အိၣ်လၢအလီၢ်ဒီးအလီၢ်လီၤနီၤ. ဖိသၣ်မ့ၢ်ကဘၣ်ပာ်ကဲသးပှၢ်လဲၤလဲၤတမ့ၢ်ဘၣ်, သးပှၢ်နာ်က့ ကဘၣ်နၢ်ပၢၢ်ဖိသၣ်လဲၤလဲၤစ့ၢ်ကီးတမ့ၢ်ဘၣ်. တၢ်လၢခဲလၢာ်န့ၣ် တၢ်ခွဲးတၢ်ယာ်အိၣ်ဒီးပှၤတဂၤတဂၤ အတၢ်လၢတၢ်ကူၣ်ဘၣ်ကူၣ်သ့အိၣ်ဝဲတဂၤတဂၤတဒ်သိးလိာ်သးဘၣ်. နကကွၢ်လၢပှၤတဂၤဖျိကၠိဖျိကီၢ် ကူၣ်ဘၣ်ကူၣ်သ့မး နကပာ်လၢအက့ၢ်ပှၤလုၢ်ဒိၣ်ပှ့ၤဒိၣ်တသ့စ့ၢ်ကီးဘၣ်. ပှၤတဂၤစ့ၢ်ကီး နကကွၢ်လၢ အတၢ်သကဲးပဝးဂ့ၤလီၤ. တၢ်ဟူးတၢ်ဂဲၤဂ့ၤလံ တၢ်သ့ၣ်ညါနၢ်ပၢၢ်ကူၣ်ဘၣ်ကူၣ်သ့တဖၣ်မ့ၢ်တလၢတပှဲၤစ့ၢ်ကီးဘၣ် န့ၣ် အဝဲတကြၢးတဘၣ်စ့ၢ်ကီးဘၣ် တၢ်လၢပှၤကညီတဂၤတဂၤန့ၣ် အိၣ်ဝဲဒၣ်ဒီးအတၢ်လိၣ်တၢ်လၢ်ခဲလၢာ် အဃိန့ၣ် ခိၣ်နၢ်တနီၤနီၤ ပမ့ၢ်က့ၤကွၢ်လၢတၢ်မၤလၤကပီၤမုၢ်နံၤဒိၣ်မုၢ်နံၤထီမ့ၢ်ဂ့ၤ တၢ်စံးတၢ်ကတိၤက့ၤအဖီခိၣ်န့ၣ် နာ်က့န့ၣ် ကြၢးဆိကမိၣ်က့ၤတၢ်သ့ၣ်တဖၣ်အံၤမ့ၢ်နီၤ နပှၤကလုာ်တဃူတဖိးဘၣ်လံ နပှၤကလုာ်လီၤဖးလံ နပှၤကလုာ်ယံာ်ထီၣ်လံန့ၣ် နကဘၣ်တွံၢ်လၢတၢ်သူၣ်စူၤသးစူၤဒ်လဲၣ် နကဘၣ်ဂဲၤဖိပာ်ဖိဒ်လဲၣ်န့ၣ် အိၣ်လၢတၢ်ဒိသူၣ်ဒိသးမ့ၢ်နီၤ လၢပှၤလၢသးပှၢ်ဒီးမဲာ်ဒီးခံဒီးသကထၢတဖၣ်န့ၣ် အဃိန့ၣ် ကြၢးဆိကမိၣ်က့ၤတၢ်သ့ၣ်တဖၣ်န့ၣ်မ့ၢ်နီၤ လၢသူၣ်ဘီၣ်သးစၢ်သ့ၣ်တဖၣ်ခါဆူညါ ကဃုဂဲၤသကိးမၤသကိးကသ့အဂီၢ်ဒ်လဲၣ် နကဘၣ်ဆိကမိၣ်က့ၤ အဝဲတဆိကမိၣ်ဘၣ် နကဆီၣ်တံၢ်သန့ၤ နကကတိၤ ဟ့ၣ်ဂံၢ်ဘါဘၣ်အမဲာ်ညါ နကမုၢ်လၢ်လၢပှၤကဘၣ်ဟဲက့ၤမၤတၢ် ဒီးပှၤကဘၣ်အိၣ်လၢနတၢ်ပၢတၢ်ဆှၢလၢနတၢ်နဲၣ်လီၤအဖီခိၣ်လၢ်လၢ်လၢ်ဒ်န့ၣ်အသိးစ့ၢ်ကီးဒ်န့ၣ် ပှၤမ့ၢ်စ့ၢ်ကီးကလုာ်တကလုာ်စ့ၢ်ကီးန့ၣ် ပှၤတၢ်ခွဲးတၢ်ယာ်အိၣ်စ့ၢ်ကီးကြၢးနၢ်ပၢၢ်မ့ၢ်နီၤ အဃိတၢ်န့ၣ် ပတတဲလၢအဂ့ၢ်လၢအထီလၢၤဘၣ် တၢ်အိၣ်သးဒ်န့ၣ် တမ့ၢ်လၢကဝံၤခဲအံၤကဝံၤဝဲ ကပတုာ်ခဲဒ်တမ့ၢ်ဒံးဘၣ် ကဘၣ်ဒံးဝဲအနံၣ်ဆူမဲာ်ညါလၢ 50ဆူဖီခိၣ်န့ၣ် အစှၤကတၢၢ်န့ၣ် ယတဲဘူၣ်လီၤမ့ၢ်နီၤ အဝဲတၢ်အိၣ်သးအဖီခိၣ်ဝဲအံၤန့ၣ်မ့ၢ်နီၤ အန့ၣ်မးန့ၣ် ကမၤန့ၢ်တၢ်သဘျ့ တမၤန့ၢ်တၢ်သဘျ့ဧါ ကညီကီၢ်န့ၣ်မုၢ်လၢ်ဒံးတဂ့ၤမ့ၢ်နီၤ ကညီတၢ်ဃူတၢ်ဖိးန့ၣ်မးန့ၣ် အနံၣ်50ဆူမဲာ်ညါမးန့ၣ် ကဃူကဖိးလီၤမ့ၢ်နီၤ လၢကီၢ်န့ၣ် တဘၣ်ဆိကမိၣ်ဒံးတဂ့ၤ တဲဝဲကတဲထဲန့ၣ်လီၤမ့ၢ် တမ့ၢ်လၢပပာ်ဆံးပပှၤကလုာ်တမ့ၢ်ဘၣ် ပသ့ၣ်ညါလီၤပတၢ်အိၣ်သးအဃိန့ၣ် ပတဲပၠးလီၤမ့ၢ်နီၤ အဃိန့ၣ် ဒီပုၢ်ဒီဝဲၢ်သ့ၣ်တဖၣ်ဒီး ပကွၢ်လၢတနံၤဒီးတနံၤ တၢ်ကစီၣ်သ့ၣ်တဖၣ်ကဟးထီၣ်ဒ်လဲၣ် ကမၤသးဒ်လဲၣ်လၢပပှၤကလုာ်ကျါဒီး ပကဘိးဘၣ်ရၤလီၤကတဲပၠးဒီပုၢ်ဒီဝဲၢ်တနံၤဝဲတနံၤတၢ်အိၣ်သးအဖီခိၣ်သ့ၣ်တဖၣ်န့ၣ်လီၤ. တၢ်ဘျုးကိးဂၤဒဲး ဒီပုၢ်ဒီဝဲၢ်အိၣ်ဆူၣ်အိၣ်ချ့ကိးဂၤဒဲးမ့ၢ်နီၤ မ်သုတၢ်ထံၣ်တၢ်တီကစၢ်မ့ၢ်ဂ့ၤ သုတၢ်စူၢ်တၢ်နာ်ကစၢ်မ့ၢ်ဂ့ၤ လၢသုစူၢ်သုနာ်ဆူလၢ်လၢ် ကလဲၤတၢ်ဒီးသုကဖံးကမၤသုထီဘိန့ၣ် မ့ၢ်ယတၢ်ဆၢဂ့ၤဘၣ်သုဂၤန့ၣ်လီၤ. တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲးနီၤ ဂီၤနံၤဟါနၤလၢအဂ့ၤ ကိးဂၤဒဲးတက့ၢ်နီၤ အဝဲပကထံၣ်လိာ်က့ၤသးလၢခဲမဟါ လၢတၢ်ကစီၣ်မ့ၢ်လီၤတိၢ်လီၤဆီတမံၤမံၤတၢ်အိၣ်သးအဖီခိၣ်န့ၣ်လီၤ. တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲးနီၤ.